လၢအဂ့ၤ သမူသကိးတဘျီကဒီးနီၤ, တနံၤညါအံၤန့ၣ် ယၤ ယထံၣ်လိာ်သးဒီး border ပၢ် ပကိးလၢသရၣ်ဝါကျိၣ်, အအံၤတဂၤန့ၣ် အဝဲဒၣ်ကွၢ်ထွဲ border လၢမီပၢၤခိၣ်အ border, နတဲမတၤဒုအတၢ်ပၢလဲၣ် နတဲတၢ်တခါန့ၣ် သုးက့နွံဖးကီၢ်ရ့ၣ်, သုးက့နွံဖးအကီၢ်ရ့ၣ် တီၤထီကၠိအ border, တီၤထီကၠိ border အဝဲဒၣ်မ့ၢ်ဝဲဒၣ်ပှၤဘၣ်မူဘၣ်ဒါနီၤ လၢကွၢ်ထွဲဝဲဒၣ် border ဖဲန့ၣ်, ဒ်သိးဒီးယလဲၤဟ့ၣ်နီၤလီၤပှၤဖိသၣ်တၢ်လၢညါတဘျီနီၤ ယလဲၤလုၢ်အီၣ်ထီၣ်ညၣ်, ဒီးမ့ၢ်ဝံၤဘျီန့ၣ်ဒီးလၢခံဘျီတဘျီန့ၣ် ယလဲၤဟ့ၣ်လီၤယၣ်လုာ်ဒီးချီၣ်နီၤ, တၢ်တဝီညါအံၤဒီး ခီဖျိလၢအဝဲဒၣ်အ border န့ၣ် အိၣ်ဒီးတၢ်လိၣ်ဒံးအဃိသတးဒီးနီၤ, ပှၤဆှၢဃီၤစ့ ပှၤသူၣ်က့ၤသးဝါတဂၤ ပကိးမံၤလၢတံဒါနီၤ, အဝဲဒၣ်အနီၢ်ကီၢ်န့ၣ် ပှၤကိးလၢဖါရှဲ, ဖါရှဲန့ၣ်ဒီး အတဲဝဲဒၣ်အိၣ်လၢကီၢ်ချၢန့ၣ် ပှၤကိးသးလၢဖါရှဲမ့ၢ်နီၤ, အဃိသတးဒီးန့ၣ်ဒီး အဝဲဒၣ်ဆှၢဃီၤကဒီးဝဲဒၣ်စ့ ခဲလၢာ်န့ၣ် 120,000 အဃိသတးဒီးန့ၣ်ဒီး လၢ 120,000 အကျါန့ၣ် ယဟ့ၣ်လီၤဝဲဒၣ်ပှၤဖှီၣ်ပှၤနးဒၢးခံဖျၢၣ်အဂီၢ်, မ့ၢ်ဘျီဒီး ယဟ့ၣ်လီၤစ့ၢ်ကီးဒီး ပသုးခိၣ်နိမံၣ်နီၤ လၢ KNDO အဘုသးကဒီးဖဲန့ၣ်တနီၤ, အဃိသတးဒီး ယတသးပ့ၤနီၣ်လၢအဝဲအဂီၢ်ဘၣ်နီၤ, လၢအဝဲအဂီၢ်န့ၣ် ပာ်စ့ၢ်ကီးကဒီးတၢ်တဘျီညါအံၤ လွံၢ်တဲာ်, လွံၢ်တဲာ်လၢပှၤဖိဒံဖိသၣ်သ့ၣ်တဖၣ်အဂီၢ်, တၢ်လီၤဂာ်ဘၣ်ယၤန့ၣ် တဲလၢအဝဲဘုဘ့ၣ်ဘုသးန့ၣ် တဒိးန့ၢ်ဘၣ်ဘၣ် 2 လါလံ 2 လါလံ အဃိသတး အဝဲန့ၣ် တမ့ၢ်ပှၤဂၤတၢ်ကမၣ်နီတမံၤဘၣ်နီၤ, ပတတဲလၢပှၤဂၤတၢ်ကမူးတၢ်ကမၣ်ဘၣ် ခီဖျိလၢ ပကတဲတ့ၢ်မးလၢ ပကတဲတ့ၢ်မးလၢတၢ်တဘၣ်ဂီၢ်ဖီၣ်ဒွဲဒံးဘၣ်အဃိသတးဒီး, အဃိသတးဒီးန့ၣ်ဒီး ယကျဲၤန့ၢ်ကဒီးဖဲအံၤန့ၣ် ဘုသးဒီးလွံၢ်တဲာ်, အဃိသတးဒီးပှၤလၢအမၤစၢၤနၤတၢ်တဘျီညါ ဒ်သိးယတဲမုၢ်ကီၢ်န့ၣ်လီၤနီၤ, ပကိးလၢတံဒါ အဝဲဒၣ်အိၣ်ဝဲဒၣ်လၢ Lincoln လၢ Lincoln လၢ Nebraska နီၤ, Nebraska လၢကီၢ်အမဲရကၤ ကဲဝဲဒၣ်ပှၤလၢအမၤစၢၤနၤလၢတၢ်တဘျီညါအံၤန့ၣ်လီၤ. အဃိသတးဒီး မ့ၢ်အံၤန့ၣ် အဲၣ်ဒိးကတိၤစံးဘျုးစံးဖှိၣ်က့ၤအီၤတစဲးဖိကဧါ. မ့ၢ်နီၤ, တၢ်ဘျုးနီၤ ပတံဒါ တၢ်ဘျုးဒိၣ်မးနီၤ, ခီဖျိလၢနအဲၣ်ဘၣ်ပဝဲ သုးက့နွံဖးကီၢ်ရ့ၣ်တီၤထီကၠိ ပှၤဟံၣ်ဒၢးဖိသ့ၣ်တဖၣ် လၢ 45 ဂၤအကျါန့ၣ်နီၤ, ခီဖျိလၢပသုးက့အတၢ်ဖံးတၢ်မၤတဘၣ်လီၢ်ဘၣ်စးန့ၣ်အဃိသတးဒီး ဖဲတၢ်လၢအလိၣ်ဆိန့ၣ်န့ၣ် နကျဲးစၢးမၤစၢၤပှၤ ဒ်သိးပဖိပလံၤသ့ၣ်တဖၣ် ကအီၣ်ဘၣ်မ့ၤအဂီၢ်, နကျဲးစၢးဒီး နမၤစၢၤပှၤ, ပမ့ၢ်တထံၣ်လိာ်သးနီတဘျီဘၣ်ဆၣ်သနာ်က့ဒီး လၢကတီၢ်ရၢ်ခဲအံၤန့ၣ် ပထံၣ်ပသ့ၣ်ညါအီၤလၢနမ့ၢ်ပှၤလၢအအဲၣ်ဘၣ်ပှၤလီၤ. အဃိသတးပစံးဘျုးက့ၤနၤဒိၣ်မး, မ်ယွၤဆိၣ်ဂ့ၤနၤဒီးဟံၣ်ဖိဃီဖိတက့ၢ်. တၢ်ဘျုး. မ့ၢ်အဝဲန့ၣ် မ့ၢ်ဝဲဒၣ်ပသရၣ်ကျိၣ်ဝါ ဝါကျိၣ်နီၤ, ဒီးကဲဝဲဒၣ် border ပၢ်နီၤ, အတၢ်ကတိၤစံးဘျုးစံးဖှိၣ်က့ၤ ပှၤလၢအမၤစၢၤတၢ်သ့ၣ်တဖၣ်နီၤ, ဒ်သိးဒီးယတဲတ့ၢ်လံ video လၢအပူၤကွံာ်တခါခံခါအသိးလီၤနီၤ, တနံၤညါမူခိၣ်စူၤ လဲၤကၠီၤန့ၢ်အီၤလၢအ border ပူၤန့ၣ် လဲၤကၠီၤတသ့ဘၣ်နီၤ, အဃိသတးဒီး ပဘၣ်ဒိတၢ်ဂီၤမူဖဲ အဝဲဒၣ် ပသကိးအဆဲလီၤနီၤ, မ့ၢ်တဲလိၤလိၤ ပှၤဆါဘုသးန့ၣ် ကဲယသကိးလီၤ. အဃိသတးဒီး ပဘၣ်ဒိတၢ်ဂီၤမူဖဲအံၤလီၤ. မ့ၢ်ဝံၤမးန့ၣ်ဒီး မ့ၢ်လၢတၢ်ယီၤထီၣ်မးဒီး ပကမၢက့ၤ အဝဲဒၣ်ပှၤဆဲကစၢ်န့ၣ် လဲၤကၠီၤန့ၢ်က့ၤနၤဘုသးလၢထံကျိနံၤနီၤ, ဒ်သိးဒီးနကကၠီၤခီက့ၤအီၤဆူ border အပူၤတဘျီကဒီးနီၤ. အဃိသတးဒီးအဝဲအံၤန့ၣ် ပစံးဘျုးစံးဖှိၣ်က့ၤတံဒါ ဒီးပှၤဟံၣ်ဖိဃီဖိသ့ၣ်တဖၣ်ဒိၣ်မးနီၤ, လၢမၤစၢၤဝဲဒၣ် border ဖိသ့ၣ်တဖၣ် ဒ်သိးဒီးကန့ၢ်ဘၣ်ဝဲဒၣ်တၢ်အီၣ်တၢ်အီအဂီၢ်န့ၣ်လီၤ. ဒီးယနာ်လၢခါဆူညါဒီး တၢ်မၤစၢၤလၢနသုဂီၢ်န့ၣ် ကအိၣ်ဒံးတနီၤဒံးမးနီၤ. ယဆိကမိၣ်သးဒ်န့ၣ် တၢ်လၢဘုသးန့ၣ်ဒီး တၢ်နဟ့ၣ်လီၤလွံၢ်တဲဒီး တၢ်ပှၤဖိသၣ်အဂၤ 40 ဘျဲၣ်ညါ နအီၣ်ဒီး ယဆိကမိၣ်သး အသီတအါဘၣ်တလၢလီၤ, မ့ၢ်တဲလိၤလိၤမး. အဃိဒီးတၢ်မၤစၢၤန့ၣ် ဆိကမိၣ်သးကလိၣ်ဝဲဒၣ်ဒ်ခါဆူညါကွ့ၢ်ကွ့ၢ်လီၤ. အဃိသတးဒီး ဒ်လဲၣ်ဒ်လဲၣ်ဂ့ၤဒီး ပစံးဘျုးက့ၤပှၤလၢအမၤစၢၤတၢ်လၢတနံၤညါဒိၣ်မး, ကစၢ်ယွၤကဆိၣ်ဂ့ၤဆိၣ်ဝါက့ၤသု, ပကမၤကတၢၢ်က့ၤပ video ထဲအံၤလီၤနီၤ. တၢ်ဘျုးလီၤ.